အဆိကတၢၢ်သးခုဒီးစံးဘျုးစံးဖှိၣ်ဘၣ် ကစၢ်ယွၤလၢအမူဝဲတဂၤအဘျုးအဖှိၣ်န့ၣ်မး, မ့ၢ်လၢယွၤအဘျုးအဖှိၣ် အသးတတူာ်ဘၣ်သတးဒီး ပတတုၤဒံးလၢတၢ်ဟးဂူာ်ဟးဂီၤဒံးဘၣ်. စံးဘျုးကစၢ်ယွၤဒိၣ်မး, စဲးခီဖျိပတၢ်အိၣ်မူတနံၤဒီးတနံၤ, တသီဒီးတသီပလဲၤခီဖျိဘၣ်ဂ့ၤဘၣ်ဘၣ်, ပူၤဖျဲးဒီးတၢ်ကိၢ်တၢ်ဂီၤ, ပူၤဖျဲးဒီးတၢ်ကီတၢ်ခဲ, ပူၤဖျဲးဒီးတၢ်ခိၣ်ဆူၣ်ကနၣ်အ့ၣ် တၢ်လ့ပစီကလုာ်ကလုာ်အဃိ သးခုဒီးစံးဘျုးစံးဖှိၣ်ဘၣ် ကစၢ်ယွၤလၢအမူဝဲတဂၤ အဘျုးအဖှိၣ်ဒိၣ်မး, မ်အမံၤဘၣ်တၢ်စံးထီၣ်ပတြၢၤ, မ်အမံၤဘၣ်တၢ်မၤလၤကပီၤစိၤစိၤအဃၣ်ဃၣ်န့ၣ်တက့ၢ်. တချုးလၢပလဲၤတၢ်ဟ့ၣ်ဂံၢ်ဟ့ၣ်ဘါ လံာ်စီဆှံအဆၢတဖၣ်န့ၣ် ပကဃ့ဘါထုကဖၣ်. လၢပှဲၤဒီးတၢ်အဲၣ်ပၢ်သးဘိစီဆှံယွၤလၢမူခိၣ်ဧၢ, ပသးခုဒီးစံးဘျုးစံးဖှိၣ်ဘၣ်နဘျုးဖှိၣ်ဒိၣ်မးလီၤ. ဆၢကတီၢ်နၣ်ရံၣ် ပကမၤလိသကိးနကလုၢ်ကထါ, နကလုၢ်ကထါလၢယမၤလိသ့ၣ်တဖၣ်န့ၣ် မ်နကဖှံထးခိၣ်တၢ်စံးတၢ်ကတိၤမ့ၢ်ဂ့ၤ, မ်နကဆိဘၣ်နကလုၢ်ကထါလၢယတဲသ့ၣ်တဖၣ်ကိးဖျၢၣ်ဒဲး, ဒီပုၢ်ဒီဝဲၢ်မုၢ်အဖါတံၢ်သရၣ်သမါလၢ ဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲး, ကကဲန့ၢ်အီၤသးတၢ်ဂံၢ်တၢ်ဘါ, သးစီဆှံကစၢ်ကဒုးနၢ်ပၢၢ်အဝဲသ့ၣ်, ဆဲးဆဲးပျီပျီကသ့အဂီၢ် ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်ကိးဒံကိးဂၤဒဲးန့ၣ်တက့ၢ်. ပၢ်သးဘိဧၢ, ဖှူဝဲယထးခိၣ်တၢ်စံးတၢ်ကတိၤ စးလၢခီၣ်ထံးတုၤလၢကတၢၢ်, ကျဲၤသးလၢဂ့ၤဘၣ်ကသ့အဂီၢ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. လၢကစၢ်ယ့ၣ်ၡူးခရံာ်မံၤဃ့နၤပၢ်မူခိၣ်ဧၢ, အၤမ့ၣ်, အၤမ့ၣ်. ထံၣ်လိာ်လိာ်ကဒီးပသးလၢသီဘျီကဒီး, လၢပကဟ့ၣ်ဂံၢ်ဟ့ၣ်ဘါသးလၢကစၢ်ကလုၢ်ကထါ, ဘၣ်မနုၤဃိလဲၣ်. ပတၢ်အိၣ်မူလၢဟီၣ်ခိၣ်အံၤ မ့ၢ်တၢ်တကၠိၢ်လီၤဖိလီၤ. ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢကစၢ်ကလုၢ်ကထါ, ဖဲတၢ်ဆၢကတီၢ်တၢ်ခွဲးတၢ်ယာ်အိၣ်ဒီးပှၤန့ၣ် ပကဘၣ်စိာ်သခူထီၣ်ပသးလၢကစၢ်ကလုၢ်ကထါ. ယတၢ်တဲခိၣ်တီတဂီၤညါအံၤန့ၣ်, အဲၣ်ယွၤနကစၢ်လၢနသူၣ်ကံၢ်သးလဲနီၤ. ယတၢ်တဲခိၣ်တီန့ၣ်, အဲၣ်ယွၤနကစၢ်လၢနသူၣ်ကံၢ်သးလဲနီၤ. ပကထံၣ်န့ၢ်အီၤဖဲလံာ်စီဆှံ အခိၣ်တီဖဲ ယဲၢ်မိၤၡ့ ခိၣ် 30 ဆၢဖိ 6 နီၤ. ဒီးယွၤနကစၢ်ကကူးတရံးနသး, ဒီးနချံနသၣ်အသး, ဒ်သိးနကအဲၣ်ယွၤနကစၢ်လၢနသူၣ်ကံၢ်နသးလဲ, ဒီးနသးဒီဖျၢၣ်ညါ, ဒ်သိးနကမူလီၤ. ဖးကဒီးလၢသီဘျီကဒီးနီၤ. ယဲၢ်မိၤၡ့ ခိၣ် 30 ဆၢဖိ 6, ဒီးယွၤနကစၢ်ကကူးတရံးနသး, ဒီးနချံနသၣ်အသး, ဒ်သိးနကအဲၣ်ယွၤနကစၢ်လၢနသူၣ်ကံၢ်နသးလဲ, ဒီးနသးဒီဖျၢၣ်ညါ, ဒ်သိးနကမူလီၤ. ပမ့ၢ်ကွၢ်က့ၤလံာ်စီဆှံတဆၢတၢ်ဘၣ်ထွဲန့ၣ်, ပမ့ၢ်ကွၢ်က့ၤပပၢ်စီၤအၤဘြၤဟၣ်န့ၣ် အဖိအိၣ်ဝဲဒၣ်စီၤအံၤစဲးတဂၤ, အဖိအိၣ်ဝဲဒၣ်စီၤအံၤစဲးတဂၤန့ၣ်, အဖိအချံအသၣ်လၢအမ့ၢ်ဝဲဒၣ်စီၤအံၤစဲးန့ၣ် အဝဲအဲၣ်ဒိၣ်မး, အဝဲအဲၣ်ဒိၣ်မး, ဒီးကစၢ်ယွၤသ့ၣ်ညါဝဲဒၣ် ခီဖျိလၢပပၢ်စီၤအၤဘြၤဟၣ်အဲၣ်အဖိခွါဒိၣ်အဃိသတးန့ၣ် ကစၢ်ယွၤမၤကွၢ်အီၤ, ဒီးကစၢ်ယွၤကူးတရံးဝဲဒၣ်စီၤအၤဘြၤဟၣ်အသးဖိသ့ၣ်တဖၣ်န့ၣ်, ဒီးကစၢ်ယွၤမၤလိာ်အီၤဒ်လဲၣ်န့ၣ်, ကစၢ်ယွၤတဲစီၤအၤဘြၤဟၣ်, လဲၤလုၢ်ထီၣ်နဖိခွါစီၤအံၤစဲးန့ၣ်တက့ၢ်နီၤ. ဖဲန့ၣ်အဆၢကတီၢ်န့ၣ် စီၤအၤဘြၤဟၣ်နၢ်ဟူထံၣ်အီၤန့ၣ် စီၤအၤဘြၤဟၣ်သ့ၣ်ညါဝဲဒၣ် ကစၢ်ယွၤကူးတရံးသးဖိ, ခီဖျိဝဲအဲၣ်ဝဲဒၣ်အဖိခွါဒိၣ်တလၢအဃိသတးန့ၣ်, ကစၢ်ယွၤမၤကွၢ်အီၤ, ဒီးကစၢ်ယွၤအီၣ်မၢ လဲၤလုၢ်ထီၣ်ဖိခွါစီၤအံၤစဲးလၢတၢ်လုၢ်လီၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် စီၤအၤဘြၤဟၣ် သူၣ်ဘၣ်ဒိသးဘၣ်ဒိ သူၣ်တမုာ်သးတမုာ်စ့ၢ်ကီးဘၣ်. ဘၣ်မနုၤအဃိလဲၣ်, ဖိခွါစီၤအံၤစဲး တၢ်န့ၢ်သါလၢကစၢ်ယွၤအိၣ်ထဲတဂၤဃီလီၤ, အဲၣ်ဒိၣ်မး. အဃိသတးန့ၣ် မ့မ့ၢ်နၤယၤစ့ၢ်ကီး ပမ့ၢ်အိၣ်ဘၣ်လၢစီၤအၤဘြၤဟၣ်အလီၢ်န့ၣ် ပသးကဘၣ်ဒိထဲလဲၣ်. ပဖိမုၣ်ဖိခွါလၢပအဲၣ်ဒိၣ်တဂၤန့ၣ် ကစၢ်ယွၤမ့ၢ်မၢပှၤဒ်သိးဒီးစီၤအၤဘြၤဟၣ်န့ၣ် ပသးကဘၣ်ဒိထဲလဲၣ် ဒီပုၢ်ဝဲၢ်. ဘၣ်ဆၣ်ပပၢ်စီၤအၤဘြၤဟၣ်မ့ၢ်ပှၤလၢအဲၣ်ယွၤပျံၤယွၤ နာ်ယွၤလၢအသးဒီဖျၢၣ်အဃိသတးန့ၣ် လဲၤလီၤ. ဒ်ယွၤမၢလိာ်အသိးန့ၣ် စီၤအၤဘြၤဟၣ်လဲၤလီၤ. စီၤအၤဘြၤဟၣ်လဲၤလုၢ်ထီၣ်ဖိဒီး ဖဲပမ့ၢ်တဲလၢအဖုၣ်န့ၣ် ဖဲအဖိလၢတၢ်လုၢ်လီၢ်အဆၢကတီၢ် ကဆဲးဝဲလၢဒီဆၢကတီၢ်န့ၣ် ကစၢ်ယွၤတဲ စီၤအၤဘြၤဟၣ်ဧၢ, မၤဖိသၣ်တၢ်နီတမံၤတဂ့ၤ, မၤသံအီၤတဂ့ၤ. ခီဖျိလၢ ကစၢ်ယွၤတၢ်မၤကွၢ်ဝဲဒၣ်စီၤအၤဘြၤဟၣ်, ကူးတရံးဝဲဒၣ်စီၤအၤဘြၤဟၣ်အသးဖိ, ဒီးအဖိခွါစီၤအံၤစဲးအသးဖိ, ဒ်သိးဒီးစီၤအၤဘြၤဟၣ်မ့ၢ် ကစၢ်ယွၤမၤအီၤဒ်သိးလၢ အအဲၣ်အဖိန့ၣ် မ့ၢ်အအဲၣ် ကစၢ်ယွၤဒိၣ်န့ၢ်အဖိလဲၣ်န့ၣ် အဝဲန့ၣ်ကစၢ်ယွၤမၤကွၢ်အီၤ, ဘၣ်ဆၣ်စီၤအၤဘြၤဟၣ် အိၣ်ဒီးတၢ်နာ်လၢအဂၢၢ်ကျၢၤ, နာ်ဝဲဒၣ်လၢ အဖိခွါန့ၣ် ကစၢ်ယွၤ ခ့က့ၤအီၤ, သပှၢ်တၢၢ်အဃိသတး စီၤအၤဘြၤဟၣ်နာ်အဃိသတးန့ၣ် ကစၢ်ယွၤ မၤကွၢ်စီၤအၤဘြၤဟၣ် ကူၣ်တရံးစီၤအၤဘြၤဟၣ်အသးဖိ ခီဖျိအဖိခွါအဲၣ်ဒိၣ်တဂၤန့ၣ်အဃိသတးန့ၣ် မုၢ်တနံၤန့ၣ် ကစၢ်ယွၤတမၤဖိသၣ်တၢ်နီတမံၤတဂ့ၤ. အဃိသတးစီၤအၤဘြၤဟၣ် အိၣ်ဒီးတၢ်နာ်လၢအဂၢၢ်ကျၢၤ, မ့ၢ်ပှၤလၢအဲၣ်ယွၤပျံၤယွၤ လဲၤတၢ်ဒီးကစၢ်ယွၤအဃိသတးန့ၣ် မုၢ်မဆါနံၤညါအံၤ နၤယၤစ့ၢ်ကီး ပကဘၣ်သူၣ်ထီၣ်ပတၢ်နာ် ဒီးပတၢ်အဲၣ်တၢ်ကွံ ပတၢ်အဲၣ်ကစၢ်ယွၤလၢသူၣ်ကံၢ်သးလဲဒ်သိးဒီးစီၤအၤဘြၤဟၣ်အသိးန့ၣ်လီၤ. အဃိသတးဒီးတဘျီတခီၣ် ပမ့ၢ်ကွၢ်က့ၤဟီၣ်ခိၣ်ဖိတၢ်အိၣ်မူ နၤမ့ၢ်ဂ့ၤ ယၤမ့ၢ်ဂ့ၤ, ပအိၣ်ဒီးပဖိမုၣ်ဖိခွါ, တဘျီတခီၣ်ဒီးပအဲၣ်ပဖိမုၣ်ဖိခွါဒိၣ်မး, တုၤဒၣ်လဲာ် ကစၢ်ယွၤန့ၣ် ပပာ်က့ၤလၢနီၢ်ခံ, ပအဲၣ်ပဖိမုၣ်ဖိခွါဒိၣ်န့ၢ်ဒံးကစၢ်ယွၤဒံး, ပအဲၣ်ဖူလဲၢ်ဧၢ, ပအဲၣ်နၢမူဒံးဒိၣ်ဧၢ, ပအဲၣ်အၢလၢပသးဒီဖျၢၣ်ညါ, တဘျီတခီၣ်န့ၣ် ပဖိမုၣ်ပဖိခွါသ့ၣ်တဖၣ်န့ၣ် မ့ၢ်ဘၣ်ဆူးဘၣ်ဆါ မ့ၢ်ဘၣ်ကိၢ်ဘၣ်ဂီၤ မ့ၢ်ဘၣ်တၢ်ကီတၢ်ခဲတမံၤမံၤန့ၣ် ပသးဘၣ်ဒိညါ, ပဟီၣ်ဘၣ်, ဒီးပမ့ၢ်ထံလီၤ ပသူၣ်ဘၣ်ဖှီၣ်သးဘၣ်ဖှီၣ် လၢပဖိဘၣ်တူၢ်ဘၣ်ကီၤသ့ၣ်တဖၣ်န့ၣ်, အဃိသတးဒီပုၢ်ဝဲၢ် ခီဖျိနအဲၣ်နဖိဒိၣ်န့ၢ်ကစၢ်ယွၤလံ, တုၤဒၣ်နသူၣ်ဘၣ်ဖှီၣ်သးဘၣ်ဖှီၣ် နသူၣ်ဟးဂီၤသးဟးဂီၤ တုၤဒၣ်လဲာ်လၢနဖိအတၢ်ကီတၢ်ခဲအဃိန့ၣ် နကပျုၢ်တ့ၢ် အဃိသတးန့ၣ် ပတၢ်အဲၣ်ပဖိန့ၣ်ဒိၣ်န့ၢ်ကစၢ်ယွၤလံ. မ့မ့ၢ်တခီ မ်ပကအဲၣ်ကစၢ်ယွၤအဒိၣ်န့ၢ်ဒံးပဖိဒံး, ဒ်နဖိဘၣ်ဆူးဘၣ်ဆါဘၣ်ကီဘၣ်ခဲအသိး နအဲၣ်နဖိဒိၣ် လၢနသးဒီဖျၢၣ်, နသူၣ်ဘၣ်ဖှီၣ်သးဘၣ်ဖှီၣ် နသူၣ်ဟးဂီၤသးဟးဂီၤ နသူၣ်လီၤဘှံးသးလီၤဘှါ တုၤဒၣ်လဲာ်နကပျုၢ်န့ၣ် နမ့ၢ်အဲၣ်ကစၢ်ယွၤဒ်ဒ်န့ၣ် အဝဲန့ၣ်ကစၢ်ယွၤအသးကမုာ်ဆံးဒိၣ်လဲၣ်. ကစၢ်ယွၤကလုၢ်ကထါတဲဝဲဒၣ် ပှၤလၢအအဲၣ်ဟံၣ်ဖိဃီဖိဒိၣ်န့ၢ်ယၤန့ၣ် တဘၣ်ဃးဒီးယၤဘၣ်. အဃိသတးန့ၣ်ဒီပုၢ်ဝဲၢ်, မ်ပကပာ်သူၣ်ပာ်သး, မ်ပကအဲၣ်ကစၢ်ယွၤ ဒိၣ်န့ၢ်ဒံး ပဟံၣ်ဖိဃီဖိ, ပှၤလၢဘၣ်ထွဲဒီးပှၤသ့ၣ်တဖၣ်န့ၣ်, ကစၢ်ယွၤန့ၣ်နီၢ်ကတၢၢ်, ကစၢ်ယွၤမ့ၢ်တအိၣ်န့ၣ် ပလဲၤတၢ်တသ့နီတမံၤဘၣ်. နဟံၣ်ဖိဃီဖိနအဲၣ်ဒိၣ်ထဲလဲၣ်ဒိၣ်န့ၣ်, တၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်သူၣ်လီၤဘှံးသးလီၤဘှါ လၢကဘၣ်နၤန့ၣ် အဝဲမၤစၢၤနၤတသ့နီတမံၤဘၣ်. ပှၤလၢမၤစၢၤပှၤကသ့န့ၣ် မ့ၢ်ဒၣ်ကစၢ်ယွၤလီၤ. အဃိသတးန့ၣ် ပကဘၣ်အဲၣ်ကစၢ်ယွၤဒိၣ်န့ၢ်ဒံး ပဟံၣ်ဖိဃီဖိ ပအဲၣ်အီၤသ့ၣ်တဖၣ်န့ၣ်ဒံး. ဒီပုၢ်ဝဲၢ် ယတၢ်ဟ့ၣ်ဂံၢ်ဘါနၤ, ယနာ်သပှၢ်လၢကကဲထီၣ်သးတဂ့ၤတဘၣ်သတၢ်မူပူၤ, ကစၢ်ယွၤန့ၣ်အဲၣ်ပှၤဒိၣ်မး, အဲၣ်ယွၤနကစၢ်နသူၣ်ကံၢ်သးလဲလၢနသးဒီဖျၢၣ်ညါ, ဒီးနကမူလီၤ. နကမူဒီပုၢ်ဝဲၢ်, ကစၢ်ယွၤကပာ်မူနၤ, နမ့ၢ်လဲၤတၢ်ကစၢ်ယွၤ, နမ့ၢ်အဲၣ်ယွၤပျံၤယွၤလၢနသူၣ်ကံၢ်သးလဲနသးဒီဖျၢၣ်န့ၣ် နတၢ်အိၣ်မူန့ၣ် ကထီဝဲဒၣ်, နတၢ်အိၣ်မူန့ၣ် ကဘၣ်ဘျုးဘၣ်ဖှိၣ်လၢကစၢ်ယွၤ, ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤထီဘိထီဘိ, နကမၤနၢၤအီၣ်ကဲနပူၤဒုၣ်ပူၤဒါအိၣ်ဆူၣ်အိၣ်ချ့ထီဘိထီဘိလီၤ, လၢကစၢ်ယွၤဘျုးဖှိၣ်လီၤ. အဃိသတးန့ၣ် မ်ပကအဲၣ်ကစၢ်ယွၤ ဒိၣ်န့ၢ်ဒံး ပဟံၣ်ဖိဃီဖိ, ပှၤလၢပခိၣ်ပဃၢၤသ့ၣ်တဖၣ် အခဲအံၤ ပတၢ်အဲၣ်ကစၢ်ယွၤ မ့ၢ်တတုၤထီၣ်ထီၣ်ဘးဒံးဘၣ် ဘၣ်ဆၣ်သနာ်က့ အခဲအံၤ ပကမၤအါထီၣ် ပတၢ်အဲၣ်ကစၢ်ယွၤလၢပသူၣ်ကံၢ်သးလဲ ဒီးလၢပသးဒီဖျၢၣ်, ဒ်သိးဒီးပတၢ် ပကဒိးန့ၢ်ဘၣ်တၢ်မူလီၤထူလီၤယိာ်အဂီၢ်န့ၣ် ပကဘၣ်အဲၣ်ယွၤလီၤ ဒီပုၢ်ဝဲၢ်, အဲၣ်ယွၤပျံၤယွၤလဲၤထီၣ်ဒီးကစၢ်ယွၤ, နာ်ယွၤလၢနသူၣ်ကံၢ်သးလဲ ဒ်သိးဒီးစီၤအၤဘြၤဟၣ်အသိးန့ၣ်, အဝဲန့ၣ် တဘျီတခီၣ်န့ၣ် နၤယၤကစၢ်ယွၤကကူးတရံးပသးဖိစ့ၢ်ကီးလီၤ. ကစၢ်ယွၤကကူးတရံးပသးဖိလၢပဖိမုၣ်ဖိခွါလၢပအဲၣ်ဒိၣ်သ့ၣ်တဖၣ်န့ၣ်, ခီဖျိပအဲၣ်ဒိၣ်န့ၢ်ကစၢ်ယွၤအဃိသတးန့ၣ်, ကစၢ်ယွၤကကူးတရံးပသးဖိဒ်သိးဒီးစီၤအၤဘြၤဟၣ် ကစၢ်ယွၤကူးတရံးအသးဖိအသိးန့ၣ် နမ့ၢ်သ့ၣ်ညါလၢကစၢ်ယွၤကူးတရံးနသးဖိလံန့ၣ် နဘၣ်အိၣ်ဒီးတၢ်နာ်လၢအဂၢၢ်ကျၢၤ, နဘၣ်အိၣ်ဒီး တၢ်အဲၣ်ယွၤပျံၤယွၤလၢနသးဒီဖျၢၣ်ညါ, ကစၢ်ယွၤကမၤနၤဒ်လဲၣ်န့ၣ် သးတဟးဂီၤဘၣ်. နမ့ၢ်သ့ၣ်ညါလၢကစၢ်ယွၤကူးတရံးနသးဖိ, ကစၢ်ယွၤကူးတရံး တရံးနသးဖိဒ်သိးဒီးစီၤအၤဘြၤဟၣ်အသိးန့ၣ်, နမ့ၢ်သ့ၣ်ညါနသးန့ၣ်, အဝဲန့ၣ်နဘၣ်အိၣ်ဒီးတၢ်နာ်လၢအဂၢၢ်ကျၢၤ, ဘၣ်မနုၤဃိလဲၣ်, ပအဲၣ်ပဟံၣ်ဖိဃီဖိ, ပဖိပလံၤဒိၣ်န့ၢ်ကစၢ်ယွၤန့ၣ်, ပတကြၢးဒီးကစၢ်ယွၤဘၣ်. အဃိသတးန့ၣ် မ်ပကမၤအါထီၣ်ပတၢ်အဲၣ်ကစၢ်ယွၤလၢပသူၣ်ကံၢ်သးလဲ, လၢပသးဒီဖျၢၣ်န့ၣ်တက့ၢ်. အဝဲန့ၣ်နကဒိးန့ၢ်ဘၣ်တၢ်အိၣ်မူထူယိာ်လီၤ. တဘျီတခီၣ်န့ၣ်, တဘျီတခီၣ်န့ၣ်, ဒီပုၢ်ဒီဝဲၢ်အါဂၤ, တနီၤနီၤန့ၣ်အမိၢ်န့ၣ်ဘါ ပှၤတခီဘီမုၢ်ဖိ, အဝဲန့ၣ် လဲၤလၢပှၤခရံာ်ဖိကျါဒီး အဝဲအဲၣ်ဒိးဒိးဘျၢထံ, အဲၣ်ဒိးဒိးဘျၢထံဒီး အမိၢ်အပၢ်တြီ, ဒီးသးဘၣ်ဒိသးဘၣ်ဖှီၣ်, သးဘၣ်ဒိသးဘၣ်ဖှီၣ်လီၤ, အဲၣ်ဒိးဘျၢထံ, ဒီးတဘျီတခီၣ်ဒီးသးကညီၤအမိၢ်အပၢ်, ဒီးကွၢ်န့ၢ်လၢအမိၢ်အပၢ်အဂီၢ်, လၢတၢ်ဘူၣ်တၢ်ဘါဒ်သိးသိး လၢတခီဘီမုၢ် မ့ၢ်ဘါတၢ်တခီဘီမုၢ်ဖိဒီးတခီဘီမုၢ်ဖိဒ်သိးသိး အဃိသတးန့ၣ် အဝဲသ့ၣ်ကွၢ်လၢအမိၢ်အပၢ်အဂီၢ် တဒိးဘျၢထံဘၣ်. တစူၢ်က့ၤနာ်က့ၤကစၢ်ယွၤအိၣ်ဒၣ်အါမး. ဒီပုၢ်ဝဲၢ် ယအဲၣ်ဒိးဟ့ၣ်ဂံၢ်ဘါသု, နမ့ၢ်သ့ၣ်ညါတၢ်မ့ၢ်တၢ်တီန့ၣ် နဘၣ်လူၤတၢ်မ့ၢ်တၢ်တီလီၤ. နမ့ၢ်အိၣ်မူဒ်နမိၢ်နပၢ်လုၢ်လၢ်အသိးန့ၣ် နတၢ်အိၣ်မူန့ၣ်ကဟးဂီၤလီၤ. နမိၢ်နပၢ်ဘူၣ်ထီၣ်ဘါထီၣ်တၢ်သ့ၣ်တဖၣ်န့ၣ် မ့ၢ်တကြၢးတဘၣ်န့ၣ် နဘၣ်ဃုက့ၤတၢ်မ့ၢ်တၢ်တီ, နဘၣ်ဃုက့ၤတၢ်ထူၣ်ဖျဲးအကျဲဒ်သိးဒီး နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒီးတၢ်မူလီၤထူလီၤယိာ်အဂီၢ်န့ၣ် နဘၣ်ဃု နတဃုဘၣ်နအိၣ်ယၤဒုး, နမိၢ်နပၢ်န့ၣ် တဟ့ၣ်နၤတၢ်အုၣ်က့ၤခီၣ်က့ၤဘၣ်. နမိၢ်နပၢ်န့ၣ် တဟ့ၣ်နၤတၢ်မူထူယိာ်ဘၣ်. ပှၤလၢဟ့ၣ်ပှၤတၢ်မူထူယိာ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. အဃိသတးဒီး ပဘၣ်ဃုကျဲ တီတီလိၤလိၤလီၤ. ပဘၣ်ဃုက့ၤကျဲလံ. ဒ်သိးဒီးပကတုၤဆူ ပကစၢ်ယွၤအအိၣ်လၢမူခိၣ်ဘီမုၢ်အဂီၢ်န့ၣ် ပကဘၣ်ဃုကျဲ. နမိၢ်နပၢ်နာ်တၢ်တခါန့ၣ် နနာ်ဘီခံလီၤ. အဝဲန့ၣ်ကမၣ်ဖးဒိၣ်ညါ. နမိၢ်နပၢ်မ့ၢ်လီၤလၢလရာ်ပူၤဒီး နလီၤပှီၢ်နမိၢ်ခံန့ၣ် ခီဖျိလၢနနာ်တၢ် လၢကစၢ်ယွၤလၢအမူတဂၤ ကဆှၢပှၤဆူတၢ်မူထူယိာ် ပတနာ်. အဃိသတးဒီပုၢ်ဝဲၢ်, နဘၣ်ဃုက့ၤတၢ်မ့ၢ်တၢ်တီ. ယထံၣ်ဘၣ်ဒီပုၢ်ဝဲၢ်အါဂၤ, ဒ်အမိၢ်နာ်, ဒ်အမိၢ်အပၢ်နာ်တၢ်ဘူၣ်တၢ်ဘါတခါန့ၣ်အသိးန့ၣ် တခီဘီမုၢ်ဖိတၢ်ဘူၣ်တၢ်ဘါအသိးန့ၣ် အဝဲနာ်ပှၤမိၢ်ခံလီၤ. အနာ်ပှၤမိၢ်ခံ ထုးထူၣ်ဖျဲး အဝဲသ့ၣ်ညါတၢ်မ့ၢ်တၢ်တီ လၢကစၢ်ယွၤန့ၣ်မူဝဲ, ကစၢ်ယွၤန့ၣ်ဟ့ၣ်ပှၤတၢ်အုၣ်က့ၤခီၣ်က့ၤ, သ့ၣ်ညါဝဲ, ဘၣ်ဆၣ်သနာ်က့ အဝဲ ခီဖျိလၢအဝဲဒိကနၣ်အမိၢ်အပၢ်ကလုၢ်အဃိသတးန့ၣ် တစူၢ်က့ၤနာ်က့ၤကစၢ်ယွၤဘၣ်. လဲၤဒ်ဟီၣ်ခိၣ်ဖိလုၢ်လၢ်အသိး, တခီဘီမုၢ်ဖိတၢ်ဘူၣ်တၢ်ဘါအသိး, ဒိကနၣ်အမိၢ်အပၢ်ကလုၢ်, ဘၣ်ယိၣ်ဒၣ်လၢအမိၢ်အပၢ်သးဘၣ်ဖှီၣ်, သူၣ်ဘၣ်ဖှီၣ်သးဘၣ်ဖှီၣ်, သူၣ်ဟးဂီၤသးဟးဂီၤလၢအဃိ, ခီဖျိအဝဲအဲၣ်အမိၢ်အပၢ်ဒိၣ်န့ၢ်ဒံးကစၢ်ယွၤအဃိသတးန့ၣ် ဒီပုၢ်ဝဲၢ်, ယအဲၣ်ဒိးဟ့ၣ်ဂံၢ်ဘါသု, တၢ်မ့ၢ်တၢ်တီသုမ့ၢ်သ့ၣ်ညါ, ကစၢ်ယွၤလၢအမူတဂၤန့ၣ် မ့ၢ်သ့ၣ်ညါနီၢ်နီၢ်န့ၣ် ဟဲက့ၤဆူအခီၣ်ထံးမဲာ်ညါ, ပီၢ်ယၢ်လီၤက့ၤသးန့ၣ် နကဒိးန့ၢ်ဘၣ်တၢ်မူထူယိာ်သပှၢ်တၢၢ်လီၤ. နမိၢ်နပၢ်န့ၣ် တဟ့ၣ်နၤတၢ်အုၣ်က့ၤခီၣ်က့ၤဘၣ်. နပုၢ်နဝဲၢ်န့ၣ် တဟ့ၣ်နၤတၢ်အုၣ်က့ၤခီၣ်က့ၤဘၣ်. နဘူးတ့ၢ်စ့မျိုး, နသရၣ်သမါ, ပှၤဟ့ၣ်နၤတၢ်အုၣ်က့ၤခီၣ်က့ၤတသ့နီတဂၤဘၣ်. ပှၤလၢဟ့ၣ်နၤတၢ်အုၣ်က့ၤခီၣ်က့ၤသ့န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ ဒီပုၢ်ဝဲၢ်. အဃိသတး နမ့ၢ်သ့ၣ်ညါတၢ်မ့ၢ်တၢ်တီန့ၣ် ဃုအီၤ ဖဲတၢ်ဆၢကတီၢ်အိၣ်ဒံးဒီးပှၤဆၢကတီၢ် ပဘၣ်ဃုတၢ်မ့ၢ်တၢ်တီလီၤ. ပဘၣ်ဃုတၢ်မ့ၢ်တၢ်တီ, ဒ်သိးဒီးပတၢ်အိၣ်မူ ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒီးတၢ်မူလီၤထူလီၤယိာ်န့ၣ် ပဘၣ်ဃု. နအိၣ်ဒ်သိးလၢဟီၣ်ခိၣ်ဖိလံလၢ်, ဒ်နမိၢ်မၤအသိးနမၤပိာ်ခံ, ဒ်နပၢ်မၤအသိးနမၤပိာ်နပၢ်ခံ, တမ့ၢ်ဒ်န့ၣ်တဂ့ၤ. နမိၢ်နပၢ်တဟ့ၣ်နၤတၢ်အုၣ်က့ၤခီၣ်က့ၤဘၣ်. တၢ်အုၣ်က့ၤခီၣ်က့ၤန့ၣ်အိၣ်လၢကစၢ်ယွၤအအိၣ်လီၤ. အဃိသတးန့ၣ် ပကဘၣ်မူဒီးမၤကစၢ်ယွၤတၢ်မၤ, ပကဘၣ်တူၢ်လိာ်ကစၢ်ယ့ၣ်ၡူးခရံာ်လၢပသးဒီဖျၢၣ် ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. အဃိသတးန့ၣ် မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါသု လၢယတၢ်အိၣ်မူအပူၤ ယပလၢၢ်ဘၣ်အဃိသတးန့ၣ် ယတဲပၠးသုန့ၣ်လီၤ. မ်ယဆိဘၣ်ကလုၢ်ကထါ, မ်ယဆိဘၣ်ယဒီပုၢ်ဒီဝဲၢ် မုၢ်ဖါတံၢ်သရၣ်သမါကိးဒံကိးဂၤဒဲး, ယွၤအမဲာ်ကျဲၤတၢ်ဒီးသု, ကဘိၣ်ဘံသု, ဒီးကအိၣ်ဒီးသုထီဘိထီဘိန့ၣ်တက့ၢ်. မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. အၤမ့ၣ်.